နံၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါယအိၣ်ဒီးတၢ်ကစီၣ်တခါ ဘၣ်ဃးဝဲဒၣ် Iran နီၤ, ဒီးအမဲရကၤ အတၢ်ဘၣ်သဂၢၢ်လိာ်အသးနီၤ, ခါခါအံၤဒီးကဲထီၣ်လံ ဘၣ်မတၤဒ်လဲၣ်န့ၣ် ပနၢ်ဟူလၢ Iran န့ၣ် တဲပာ်စၢၤဝဲဒၣ်ဃဲးဃဲးလံ လၢကမၤကၣ်ကဒါက့ၤအမဲရကၤ လၢတၢ်ဆူၣ်မဲာ်ကဲၤမဲာ်အတၢ်မၤကၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ် ဖဲဝဲဒၣ် မၤဝံၤမၤတဲာ်က့ၤဝဲဒၣ်သုးခိၣ် Qasem Soleimani တဂၤဃီလၢအသံအကၠိၣ်ဝံၤဘျီန့ၣ် ဘၣ်တၢ်ခူၣ်လီၤဘၣ်ဘၢအဝံၤဘျီန့ၣ် Iran စးထီၣ်မၤဝဲဒၣ်ဒ်သိးဒီး အတၢ်တဲအသိးန့ၣ်လီၤ. တနံၤညါအံၤန့ၣ် ယဟံးန့ၢ်တၢ်ကစီၣ်တခါ ข่าวสด ကွဲးလီၤဝဲဒၣ် ဖဲတဂီၤညါအံၤလီၤ, လါထီၣ် 8 2020 ဖဲမုၢ်ဂီၤခီအနၣ်ရံၣ် 10 14 ပနံး, အဝဲဒၣ်ဟံးန့ၢ်ကဒီးဝဲဒၣ်လၢယိၤအ BBC တဘျီကဒီးနီၤ, အဝဲကွဲးဝဲတၢ်ကစီၣ်ခိၣ်တီတဲဝဲဒၣ်လၢ Iran ยอมรับโจมตีฐานทัพอากาศสหรัฐในอิรัก เพื่อล้างแค้นให้สุไลมานี တဲဝဲဒၣ်လၢ Iran အၢၣ်လီၤဝဲဒၣ်လၢ ခးဝဲဒၣ် အမဲရကၤ အကဘီဒုးသုးအပျီလၢ Iraq အကီၢ်ပူၤ, မ့ၢ်လၢတဲဝဲဒၣ် သးမၤကၣ် မၤကၣ်န့ၢ်က့ၤဝဲဒၣ် သုးခိၣ် Soleimani အတၢ်သံန့ၣ်လီၤ. အဝဲန့ၣ် BBC ကၠီၣ်တဲၣ်အတၢ်ပာ်ဖျါဝဲဒၣ်န့ၣ်လီၤ. အဝဲဒၣ်အကီၢ်အမဲရကၤအ ministry လၢဘၣ်ဃးလၢ တၢ်ဂၢၢ်တၢ်ကျၢၤအ ministry န့ၣ် ပာ်ဖျါထီၣ်တဲဝဲဒၣ်လၢ ကဘီယူၤပျီဒုးသုး အစှၤကတၢၢ်ခံတီၤ လၢ Iraq အကီၢ်ပူၤ လၢအကဲအမဲရကၤတၢ်န့ၣ် ဘၣ်တၢ်ခးအီၤဒီး ယိၤသူဝဲဒၣ်လၢ ขีปนาวุธ တစှၤန့ၣ်ဒံးအဖျၢၣ် 10 ဘၣ်, တၢ်ကစီၣ်တခါခါန့ၣ် သူဒၣ်လၢ rocket ဘၣ်တၢ်ခးဝဲဒၣ်ဒီး rocket န့ၣ်လီၤ. အဝဲဒၣ် Iran အ television အတၢ်ကစီၣ်ပာ်ဖျါထီၣ် တဲဝဲဒၣ်လၢတၢ်မၤကၣ်သ့ၣ်တဖၣ်န့ၣ် စးထီၣ်ကဲထီၣ်ဝဲဒၣ် တၢ်မၤကၣ်အံၤ တဲဝဲဒၣ် မ့ၢ်တၢ်မၤကၣ်န့ၢ်က့ၤဝဲဒၣ် သုးခိၣ် Qasem Soleimani တဂၤဃီလၢအသံ, အဝဲဒၣ်မ့ၢ်စ့ၢ်ကီးဝဲဒၣ် Quds အသုး special အခိၣ်တဂၤ လၢဘၣ်တၢ်မၤသံအီၤဒီး အမဲရကၤအ drone ဖဲ Baghdad အဝ့ၢ်လၢ Iraq အကီၢ်ပူၤ, တၢ်မၤသံအီၤန့ၣ် ဘၣ်တၢ်ဟ့ၣ်လီၤဝဲဒၣ်တၢ်ကလုၢ်လၢ Donald Trump အမဲရကၤ အကီၢ်ခိၣ်တၢ်ကလုၢ်န့ၣ်လီၤ. ဒီးတဲဝဲဒၣ် အမဲရကၤအ ministry အတၢ်ဂၢၢ်တၢ်ကျၢၤန့ၣ် ပာ်ဖျါထီၣ်ဝဲဒၣ်လၢ ကဘီယူၤဒုးသုးအပျီလၢဘၣ်တၢ်ခးအီၤန့ၣ် အိၣ်သူၣ်လီၤအသးလၢတၢ်လီၢ်ကိးဝဲဒၣ်လၢ Erbil ဝံၤဘျီန့ၣ်ဒီး Al Asad ဘၣ်ဆၣ်သနာ်က့ဒီး တဲဝဲဒၣ်လၢတသ့ၣ်ညါတၢ်လီၤတံၢ်လီၤဆဲးဒံးဘၣ်, မ့ၢ်ပှၤသံဆံးအါလဲၣ် ဘၣ်ဒိဆံးအါလဲၣ် တၢ်ဟးဂူာ်ဟးဂီၤအိၣ်ထီၣ်ဆံးအါလဲၣ်န့ၣ်လီၤ. ဒီးအဝဲဒၣ်တဲဝဲဒၣ်လၢ ပအၢၣ်လီၤလၢပကဘီယူၤဒုးသုးပျီ လၢအအိၣ်လၢ Iraq အကီၢ်န့ၣ် ဘၣ်တၢ်ခးအီၤဒီးကျိသပှၢ်ကတၢၢ်, ဒီးတဲဝဲဒၣ်တၢ်ကစီၣ်တခါအံၤန့ၣ် ပဒုးသ့ၣ်ညါပကီၢ်ခိၣ်လၢအမ့ၢ်ဝဲဒၣ် Donald Trump ဝံၤလံန့ၣ်လီၤ. ဒီးခါခါအံၤ တဲဝဲပပှၤလၢအဘၣ်မူဘၣ်ဒါသ့ၣ်တဖၣ်န့ၣ် လူၤပိာ်ထွဲတၢ်ဂ့ၢ်တခါအံၤန့ၣ် ဘူးဘူးတံၢ်တံၢ် ကိးဆၢကိးကတီၢ်ဒဲးန့ၣ်လီၤ. အဝဲန့ၣ် မ့ၢ်ဝဲဒၣ် Stephanie Grisham အဝဲဒၣ်အတၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးယကွၢ်ကဒီးလၢယိၤအတၢ်ကစီၣ် တခါကဒီးလၢ YouTube ပူၤ အဝဲတဲဝဲဒၣ်လၢကျိဖးဒိၣ်လၢဘၣ်တၢ်ခးလီၤအီၤလၢ အမဲရကၤအကဘီယူၤဒုးသုးပျီလၢ Iraq အကီၢ်န့ၣ် တဲဝဲဒၣ်အိၣ်ဝဲဒၣ်အဖျၢၣ် 40 တုၤလၢအဖျၢၣ် 60 ညါ, အခီပညီန့ၣ် 40 ဒီး 60 အကပိာ်ကပၤ, ဒီးကျိသ့ၣ်တဖၣ်န့ၣ် ကဲဝဲဒၣ်ကိးဝဲဒၣ်လၢ rocket ကဲဝဲဒၣ် Iran အကျိဖးဒိၣ်သ့ၣ်တဖၣ်န့ၣ်လီၤ. ကဲဝဲဒၣ် Iran အကျိဖးဒိၣ်သ့ၣ်တဖၣ်န့ၣ်လီၤ. ဒီးအဝဲဒၣ်ကတိၤဖျါထီၣ်ဝဲဒၣ်တၢ်တခါန့ၣ်ဒုးတလီၤတံၢ်ဘၣ်နီၤ, ယတဲဆိပာ်စၢၤတမူတကိးသ့ၣ်တဖၣ်, အဝဲတဲဝဲဒၣ် တၢ်ဟးဂူာ်ဟးဂီၤလၢအကဲထီၣ်သးန့ၣ် အိၣ်ဝဲဒၣ် အမဲရကၤအ helicopter ဒီး drone သ့ၣ်တဖၣ် ဝံၤဘီန့ၣ်ဒီး မ့မ့ၢ်လၢကဘီယူၤပျီန့ၣ်ဒုး သူဝဲဒၣ် เสียหายหนัก တဲဝဲဒၣ်ကန့ၣ်မ့ၢ်နီၤ, တဲဝဲဒၣ်လၢဟးဂူာ်ဟးဂီၤနးနးကျံၤကျံၤ တဲဝဲဒၣ်, ဒီးတကးဒံးစ့ၢ်ကီးဘၣ် အတၢ်ကတိၤလၢခံကတၢၢ်န့ၣ် တဲဝဲဒၣ် လီၤဂာ်ဘၣ်ယၤလၢတဲဝဲ အမဲရကၤအသုးန့ၣ်သံအဂၤ 80 ညါတဲဝဲဒၣ်. တၢ်တခါန့ၣ် မ့မ့ၢ်တုၤလဲၣ်တမ့ၢ်တုၤလဲၣ် တဲတဘၣ်ဘၣ်နီၤ, တဲဆိဘၣ်စၢၤတမူတကိးသ့ၣ်တဖၣ်ဒ်အံၤလီၤ. အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး အဝဲအံၤန့ၣ် ပထံၣ်ဘၣ်လံ ဒ်သိးဒီး Iran တဲဝဲဒၣ်အသိး ဒီးမၤကၣ်ကဒါဝဲဒၣ် သပှၢ်ကတၢၢ် ဒီးနီၣ်တယၢ်ဂီၤလၢအပူၤကွံာ် လၢဘၣ်တၢ်ထုးထီၣ်န့ၣ် တၢ်တခါန့ၣ်အိၣ်ဒီးအဂ့ၢ်အကျိၤ အိၣ်ဒီး တဲဝဲဒၣ်ဘၣ်တၢ်ထုးထီၣ်လၢအပူၤကွံာ် ခရံာ်နံၣ် 700 ဘျဲၣ်န့ၣ်တဘျီ တဲဝဲ နီၣ်တယၢ်ဂီၤတခါအံၤန့ၣ် အဂ့ၢ်အကျိၤန့ၣ် တဲဝဲဒၣ်တၢ်ထုးထီၣ်ဝဲဒၣ်ဖဲန့ၣ်တဘျီန့ၣ် မ့ၢ်တၢ်ဃ့ဝဲဒၣ်တၢ်မၤကၣ် မ့ၢ်တၢ်ဃ့တၢ်မၤကၣ်လၢကမၤကၣ်န့ၢ်ခဲးဝဲဒၣ် ကိးဝဲဒၣ်တိၣ်အံၤမၤ လၢအသံတဂၤ လၢဘၣ်တၢ်မၤသံအီၤ အဃိသတးဒီးန့ၣ် တဲဝဲတၢ်ပနီၣ်တခါအံၤန့ၣ် ကဲဝဲဒၣ်တၢ်ပနီၣ်တခါလၢဃ့ဝဲဒၣ်တၢ်မၤကၣ်ဆူပှၤလၢအဘါကီၤလၤသူအတၢ်ဘါသ့ၣ်တဖၣ်လၢဟီၣ်ခိၣ်ဒီတဖျၢၣ်ညါ မၢမၤကၣ်သကိးအမဲရကၤန့ၣ်လီၤ. အဃိသတးန့ၣ် တၢ်တခါန့ၣ် မ့ၢ်တၢ်တခါလၢပကဘၣ်လီၤဆိကမိၣ် အဃိသတးဒီး တမူတကိးအိၣ်လၢအမဲရကၤကီၢ် အိၣ်လၢ Canada အိၣ်လၢ Australia အိၣ်လၢဟီၣ်ခိၣ်ဒီဖျၢၣ်သ့ၣ်တဖၣ် ယဆိကမိၣ်သးလၢပကဘၣ်ကဲထီၣ်တၢ်မဲာ်ချံ ပကဘၣ်ကွၢ်စၢၤ သုအိၣ်မ့ၢ်ဘူးလိာ်သးဒီး ပှၤတဒူၣ်န့ၣ် မ့ၢ်တဲလိၤလိၤ အဃိသတးဒီး ပကတဲတ့ၢ်မးလၢ ပနၢ်ပၢၢ်မ့ၢ်နီၤ အသုဝဲန့ၣ် တၢ်ဘူၣ်တၢ်ဘါလီၤဂာ်လိာ်သးအဃိသတးဒီး အသုဝဲအဲၣ်လီၤအသးလီၤ. ပကဘၣ်ကွၢ်စၢၤ ပကဘၣ်ကဲထီၣ်တၢ်ကွၢ်ထံစၢၤလၢထံကီၢ်လၢပအိၣ်လၢအပူၤ ဘၣ်ယိၣ်ဘၣ်ဖုးလၢပှၤသ့ၣ်တဖၣ်န့ၣ်မ့ၢ် ကကူၣ်ထီၣ်ဖးလီၤဘၣ်ဖုးတၢ်လၢတြီၤပူၤသ့ၣ်သ့ၣ်ဧါ လၢတၢ်ဟးလိာ်ကွဲလီၤဧါ လၢဖီကရၢၢ်ပူၤဧါ ကကန့ၣ်မ့ၢ်နီၤ ဘၣ်မတၤဒ်လဲၣ် အသုဝဲသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်တၢ်မၤကၣ် မ့မ့ၢ်တုၤလၢဃ့ထီၣ်တၢ်မၤကၣ်ကန့ၣ်ဘျီန့ၣ် ကယဲၢ်မ့ၢ်အမဲရကၤအတၢ်လီၢ် ပှဲၤတီၤလဲၣ်ပှဲၤတီၤလဲၣ်န့ၣ် တၢ်ခွဲးတၢ်ယာ်မ့ၢ်အိၣ် အသုဝဲသ့ၣ်တဖၣ်န့ၣ် ကမၤဝဲဒၣ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တဂီၤညါအံၤ လၢဒုးသ့ၣ်ညါတမူသကိးသ့ၣ်တဖၣ်လၢ Iran န့ၣ် ခးလီၤဝဲဒၣ်အမဲရကၤ အကဘီဒုးသုးအတၢ်လီၢ် ယိၤကိးဝဲဒၣ်လၢ ฐานทัพอากาศ အစှၤကတၢၢ်လၢတၢ်လီၢ်ခံတီၤ လၢအဝဲ Iraq အကီၢ်န့ၣ်လီၤ. တၢ်ကစီၣ်တခါအံၤ ကမၤက့ၤအသးဒ်လဲၣ် ပကဘၣ်ကွၢ်ဒီး ပကတဲတ့ၢ်မးလၢပဖျးဆံပမဲာ်တသ့ဘၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် မ့ၢ်တၢ်ဂ့ၢ်လၢအဘူးလိာ်သးဒီးပှၤအဒိၣ်ကတၢၢ်လီၤ. ဝဲဒၣ်ပအိၣ်လၢကီၢ်ကၠီၣ်တဲၣ်န့ၣ် မ့ၢ်တဘူးလိာ်သးဒီးပှၤဘၣ်ဆၣ်နာ်က့ဒီး တၢ်လၢပဘၣ်သဂၢၢ်လံန့ၣ် သိပှ့ၤထီၣ်အဝဲန့ၣ်လီၤတံၢ်လီၤဆဲးလံ. အဃိသတးဒီးတဂီၤညါအံၤ ကဒုးသ့ၣ်ညါဆိ တမူတကိးသ့ၣ်တဖၣ်ပှဲၤအံၤပၢ်စၢၤလီၤ. တၢ်ဘျုးလီၤ.